နၤလၢတမူတကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနံၤညါအံၤအိၣ်ဒီးတၢ်ကစီၣ်တခါလၢယကဟဲတဲပၠးတမူတကိးသ့ၣ်တဖၣ်, တၢ်ကစီၣ်တခါအံၤန့ၣ် အဝဲကွဲးဝဲဒၣ်ဖဲ 16, 16 2020 နီၤ, တၢ်ဆၢကတီၢ်ဂီၤခီ 5 နၣ်ရံၣ် 2 ပနံးန့ၣ်လီၤ. ယဟံးန့ၢ်ဝဲဒၣ်လၢ Thai Rat Online နီၤ, အဝဲဒၣ်ကွဲးဝဲဒၣ်ဘၣ်ဃးဒီးကီၢ်ချၢအတၢ်ကစီၣ်တခါနီၤ, လၢကီၢ်ခံဘ့ၣ်အတၢ်ရ့လိာ်မုာ်လိာ် ခဲခါအံၤ မၤသးတဘၣ်လီၤဖှီၣ်ဒွံးအသးလၢၤဘၣ်န့ၣ်လီၤ. တဲဝဲဒၣ်လၢ พันธมิตร ร้าว ฟิลิปปินส์ ไล่สหรัฐอเมริกา တဲဝဲဒၣ်လၢ တၢ်လၢ พันธมิตร န့ၣ် ပကတဲတ့ၢ်မးလၢ တၢ်ဒီတမူတကိးနီၤ လၢဘူးဘူးတံၢ်တံၢ်န့ၣ် တဲဝဲဒၣ် တၢ်ကဲဒီတကိးလၢဘူးဘူးတံၢ်တံၢ်န့ၣ် ခဲခါအံၤန့ၣ် တဲဝဲဒၣ်အဆၢတဲာ်ထီၣ်လံနီၤ, မ့ၢ်လၢ Philippines န့ၣ် နီၢ်စံၣ်ထီၣ်ကွံာ်ဝဲဒၣ်အမဲရကၤလၢအထံအကီၢ်ပူၤန့ၣ်လီၤ. အဝဲအံၤတမ့ၢ်လၢနီၢ်စံၣ်ထီၣ်က့ၤကမျၢၢ်တမ့ၢ်ဘၣ်နီၤ, ဘၣ်ဃးလၢတၢ်မၤသကိးလၢသုးလၢသ့ၣ်တကပၤနီၤ, အဝဲဒၣ်တၢ်ကစီၣ်န့ၣ် ကွဲးဖျါထီၣ်တဲဝဲဒၣ်လၢခဲခါအံၤန့ၣ် ဟီၣ်ခိၣ်ဒီဖျၢၣ်ညါနီၤ ပှၤဘၣ်ယိၣ်ဘၣ်ဘီသကိးဝဲဒၣ်လၢ virus တခါ ပကိးဝဲဒၣ်လၢ COVID 19 နီၤ လၢအဂုၤထီၣ်ပသီထီၣ်ဝဲဒၣ်လၢ Asia တကပၤအံၤနီၤ, လီၤဆီဒၣ်တၢ်လၢတရူးကီၢ်နီၤ, ဒ်သိးဒီးပသ့ၣ်ညါတ့ၢ်လံအသိးနီၤ, ကဲဝဲဒၣ်တၢ်ကစီၣ်ဖးဒိၣ်ဖးထီတခါညါ ဘၣ်ဆၣ်သနာ်က့ တဲဝဲဒၣ်နီၤ လၢတၢ်ခဲလၢာ်အပူၤသနာ်က့ ခဲခါအံၤန့ၣ်နီၤ, တၢ်ကစီၣ်တခါကဒီးလၢပထံၣ်ဘၣ်ဝဲဒၣ်လၢ Philippines အကီၢ်ခိၣ် ပကိးဝဲဒၣ်လၢ Rodrigo Duterte နီၤ, အဝဲဒၣ်ကဲဝဲဒၣ်ကီၢ်ခိၣ်လၢပှၤဒူမးပှၤတဂၤအံၤန့ၣ်နီၤ, လၢအဝဲဒၣ် ပကတဲတ့ၢ်မးလၢမၤဖှီၣ်ညၣ်ကွံာ်ဝဲဒၣ် အလံာ်တၢ်အၢၣ်လီၤတခါဒီးအမဲရကၤ ဘၣ်ဃးလၢသုးလၢသ့ၣ်တကပၤနီၤ, တဲဝဲဒၣ်တၢ်လၢအမဲရကၤဒီး Philippines န့ၣ် အအိၣ်ဒီးတၢ်ရ့လိာ်မုာ်လိာ်သး ယံာ်ဝဲဒၣ်အနံၣ် 69 နံၣ်ညါလံန့ၣ်လီၤ. အခီပညီန့ၣ် တမ့ၢ်ပှၤရ့လိာ်သးတနံၣ်ခံနံၣ်တမ့ၢ်ဘၣ်နီၤ, ရ့လိာ်သးဖးယံာ်ဖးထီလံန့ၣ်လီၤ. Duterte န့ၣ် တဲဝဲဒၣ်မၢလီၤဝဲဒၣ်ပှၤလၢအဖီလာ်တဂၤ မ့ၢ်ဝဲဒၣ်လၢ Teodoro Locsin Jr. နီၤ, အဝဲဒၣ်ကဲဝဲဒၣ်ပဒိၣ်ဘၣ်ဃးလၢကီၢ်ချၢတကပၤနီၤ, ဆှၢထီၣ်ဝဲဒၣ်တၢ်ပရၢနီၤ, အဝဲတဲဝဲဒၣ်နီၤ မၢဝဲဒၣ်ပဒိၣ်တဂၤအံၤန့ၣ် ကွဲးလီၤ ဒီးပာ်ဖျါထီၣ်ဝဲဒၣ်အတၢ်ဘၣ်သးနီၤ လၢအတၢ်ပရၢန့ၣ်မ့ၢ်နီၤ, ပာ်ဖျါထီၣ်ဝဲဒၣ်တၢ်ဘၣ်သးဒီးဘၣ်တၢ်ဆှၢဝဲဒၣ်လၢအမဲရကၤအမိၢ်သီအရူနီၤ ဖဲ Philippines အကီၢ်နီၤ ဖဲ Manila နီၤ ဖဲလါထီၣ် 11 သီအပူၤကွံာ်န့ၣ် အတၢ်ပရၢန့ၣ် ကွဲးဝဲဒၣ်လၢယိၤတဲဝဲဒၣ် ขอยกเลิกความตกลงการจัดตั้งฐานทัพ နီၤ, တဲဝဲဒၣ်လၢကပတုာ်ကွံာ်ဝဲဒၣ်နီၤ အမဲရကၤ အတၢ်အသုးတၢ်လီၢ်နီၤ လၢကီၤလၤဝါကျိာ်ကိးဝဲဒၣ်လၢ Visiting Force Agreement နီၤ, အဝဲတၢ်တခါအံၤန့ၣ် ကိးတၢ်ကတိၤဖုၣ်ဖုၣ်န့ၣ်လၢ VFA နီၤ, ဘၣ်မတၤဒ်လဲၣ် တဲဝဲဒၣ်တၢ်လၢ VFA အံၤန့ၣ် အမဲရကၤဒီး Philippines န့ၣ် မၤသကိးဝဲဒၣ်န့ၣ် 22 နံၣ်လၢအပူၤကွံာ်ညါလံနီၤ, လၢခံကထိ ဆံးအါလံလီၤ, 2010 အဝံသးစူၤ ဖးယံာ်လံနီၤ, လၢဝံသးစူၤ 1920 ဧါ 999 ဧါ လၢနံၣ်ညါလံနီၤ, အဃိသတးန့ၣ် တဲဝဲဒၣ်လၢတၢ်ပရၢ အဝဲဒၣ်အနီၢ်ကီၢ်လၢ VFA အလံာ်တခါအံၤန့ၣ် အကဲဝဲဒၣ်လၢ Philippines ဒီးအမဲရကၤန့ၣ် ပကတဲတ့ၢ်မးလၢ မၤသကိးဝဲဒၣ်တၢ်ရ့လိာ်မုာ်လိာ်နီၤ လၢသုးတကပၤ, အခီပညီန့ၣ်ဒီး လၢသုးလၢသံၣ်တကပၤန့ၣ် ဘၣ်မၤစၢၤလိာ်သးဟဲ ပကတဲဒ်လဲၣ် ဟဲ train ဝဲဒၣ် Philippines သ့ၣ်တဖၣ်ဒ်န့ၣ်မ့ၢ်နီၤ, ဟ့ၣ်ဝဲဒၣ်တၢ်သိၣ်တၢ်သီ ဟ့ၣ်ဝဲဒၣ်တၢ်သိၣ်လိနီၤ, ဟ့ၣ်ဝဲဒၣ်တၢ်မၤစၢၤသိၣ်လိဝဲဒၣ် တၢ်စုကဝဲၤသ့ၣ်တဖၣ် သိၣ်လိဝဲတၢ်ဒီသဒၢထံကီၢ်ဒ်န့ၣ်သ့ၣ်တဖၣ်နီၤ, ဒီးတဲဝဲဒၣ်ခီဖျိလၢတၢ်ပရၢတဘ့ၣ်အံၤ ဘၣ်တၢ်ကွဲးဆှၢထီၣ်အီၤနီၤ လၢအမဲရကၤအမိၢ်သီရူန့ၣ် တၢ်ပရၢတဘ့ၣ်န့ၣ် ကဘၣ်တၢ်သူအီၤနီၤ, အခီပညီန့ၣ် ကဘၣ်ကဲထီၣ်ပာ်ထီဝဲဒၣ်လၢတၢ်ဆၢကတီၢ်အသီ 180 အတီၢ်ပူၤန့ၣ်လီၤ. အဃိသတးန့ၣ် တဲဝဲဒၣ်ဘၣ်ဆၣ်သနာ်က့နီၤ ဖဲလၢတချုးတုၤအသီ 180 အဆၢကတီၢ်ဒံးဘၣ်န့ၣ် ကီၢ်ခံဘ့ၣ် မ့ၢ်အိၣ်ဒီးတၢ်ကတိၤတဲသကိးလိာ်သး မ့ၢ်နုာ်ပၢနၢ်ပၢၢ်လိာ်ဘၣ်ဖုးသး ကဲထီၣ်ဘၣ်ဖုး တၢ်သးလီၤပလိာ်တဘျီကဒီးန့ၣ်ဒီး ပကတဲတ့ၢ်မးလၢအဝဲဒၣ် ကကဲထီၣ်အဝဲဒၣ်အတၢ်ပရၢတဘ့ၣ်န့ၣ်ဒီး အလုၢ်အပှ့ၤတအိၣ်လၢၤဘၣ်န့ၣ်လီၤ. ဘၣ်ဆၣ်သနာ်က့ ကွၢ်ကွၢ်လံဒုး တဲဝဲဒၣ် Duterte ဒုး မ့ၢ်ပှၤကညီလၢမၤကျံကလာ်လီၤနီၤ ပှၤတဂၤအံၤ အဃိသတးဒီး တၢ်ခွဲးတၢ်ယာ်စှၤဒိၣ်မးနီၤ လၢအဝဲဒၣ် ကမၤလီၤစၢ်ဝဲဒၣ်အကလုၢ်နီၤ. အဃိသတးန့ၣ် ဒူတၢတ့ၣ်န့ၣ် တဲဝဲဒၣ်လံနီၤ, တဲဝဲဒၣ်လၢသးတဲဘၣ် Donald Trump ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤဝံၤလံနီၤ, Donald Trump သနာ်က့ တဲဝဲဒၣ် တဆီၣ်လီၤအသးက့ဘၣ်, တဘၣ်တၢ်နီတမံၤဘၣ်တဲဝဲ, Philippines မ့ၢ်ဘၣ်သးဒ်န့ၣ်န့ၣ် တလိၣ်ဘၣ် တဲဝဲဒၣ် ဘီလၢပဘၣ်လၢာ်ကျိၣ်လၢာ်စ့လၢအသုဝဲသ့ၣ်တဖၣ်အဃိ တဲဝဲ ဒီးတၢ်တခါန့ၣ်အမ့ၢ်ဒီးက့ အဃိသတးန့ၣ် တဲဝဲဒၣ် တၢ်ဂ့ၢ်တၢ်ကျိၤလၢအဝဲဒၣ် Rodrigo Duterte အဝဲဒၣ်ဘၣ်ပတုာ်ကွံာ်ဝဲဒၣ်အမဲရကၤအသုးတၢ်လီၢ်လၢအိၣ်သူၣ်လီၤအသးလၢ Philippines အကီၢ်ပူၤယံာ်န့ၢ်ဒံးအနံၣ် 20 ဘျဲၣ်လံန့ၣ် တဲဝဲဒၣ် အဟဲသးလၢတဲဝဲ အဝဲဒၣ် Philippines အဘျီၣ်လၢအထီတခါမးနီၤ, အဘျီၣ်လၢအထီတကပၤတဂၤနီၤ ကိးဝဲဒၣ်လၢ Ronald De La Rosa အဝဲဒၣ် ပကတဲတ့ၢ်မးလၢ အဝဲဒၣ်မ့ၢ်စ့ၢ်ကီးဝဲဒၣ်ပှၤတဂၤလၢ ကဲဝဲဒၣ်ပလံးအဝဲ Philippines အပလံးခိၣ်ဖးဒိၣ်လၢညါတဂၤ ဒီးအဝဲဒၣ်မ့ၢ်စ့ၢ်ကီးပှၤတဂၤလၢတီခိၣ်ရိၣ်မဲ နီၤ စးထီၣ်မးလၢအဝဲ Duterte ကဲထီၣ်ဘၣ်ကီၢ်ခိၣ်ဘျီန့ၣ် ပှၤဝဲန့ၣ် တၢ်ကဲထီၣ်ဘၣ်ကီၢ်ခိၣ်ထံကီၢ်န့ၣ် အဝဲဒၣ် ကျဲၤဝဲဒၣ်ကသံၣ်ကသီလၢအထံကီၢ်ပူၤန့ၣ် အကွၢ်လိဝဲဒၣ်ဒ်သိးဒီးယိၤကီၢ်အဝဲ ပကတဲဒ်သိးဒီး Thaksin လၢညါ အဝဲဒၣ်မၤဝဲဒၣ်ဒ်န့ၣ်ဘျီန့ၣ် တၢ်တဘျီန့ၣ်နီၤ မ့ၢ်ပှၤဆါကသံၣ် အမ့ၢ်ပှၤတဆါကသံၣ်ဘၣ် တၢ်တဘျီန့ၣ် ပှၤသံလၢအကထိညါက့ၤ အဃိသတးဒီးန့ၣ် တဲဝဲဒၣ် အမဲရကၤန့ၣ် ပတဲတ့ၢ်မးလၢအသးတမုာ်ဘၣ်နီၤ ဘၣ်ဃးဒီးတၢ်ဂ့ၢ်တခါအံၤ အမဲရကၤန့ၣ် အသးတမုာ်ဘၣ်. အဃိသတးဒီးန့ၣ် ပကတဲတ့ၢ်မးလၢ ဘၣ်တၢ်တဲအၢတဲသီအဝဲဒၣ် Duterte အပဒိၣ်ဆၢကတီၢ်ဖဲန့ၣ်အခါန့ၣ် နးနးကျံၤကျံၤဒိၣ်မးလီၤ. နးနးကျံၤကျံၤဒိၣ်မးလီၤ. အဝဲဟီၣ်ခိၣ်ဒီဖျၢၣ်န့ၣ် ကွၢ်ဝဲဒၣ်တၢ်တခါအံၤဒုးတဘၣ်လၢၤဘၣ် ကကန့ၣ်မးနီၤ. ပှၤသံအါဂၤကျါဒီး တနီၤဒုးကမ့ၢ်မးနီၤ ပှၤလၢအဝဲဒၣ်ကဘၣ်ထွဲဘၣ်ဃးလိာ်သးဒီးကသံၣ်ကသီ ဘၣ်ဆၣ်သနာ်က့ဒီးတနီၤနီၤ တမ့ၢ်ကြီဘၣ်သ့ၣ်သ့ၣ်နီၤ. အဃိသတးဒီးန့ၣ် Duterte န့ၣ် ဖဲန့ၣ်အခါန့ၣ် အဝဲဒၣ်သးတမုာ်ဘၣ်နီၤ ခီဖျိလၢအမဲရကၤန့ၣ် အဝဲဒၣ် cancel ဝဲဒၣ် ယတဲမ့ၢ်ကီးအပလံးဖးဒိၣ်တဂၤ အမံၤဝဲဒၣ်လၢ Rosa တဂၤန့ၣ် အ visa တအဲၣ်ဝဲဒၣ်တၢ်နုာ်လီၤလၢအမဲရကၤကီၢ်ပူၤဘၣ်. အဃိသတးဒီးဖဲန့ၣ်အခါန့ၣ် Duterte ကဝီၤထီၣ်ရးယၤဒီး နီၤ တဲဝဲဒၣ်လၢအမဲရကၤန့ၣ် နကဘၣ်ဟ့ၣ်လီၤကွံာ်ဝဲဒၣ် Rosa အ visa တပျၢ်ဃီ တဲဝဲဒၣ် ဘၣ်ဆၣ်သနာ်က့ အမဲရကၤတကနၣ်ဃုာ်အီၤဘၣ်နီၤ ယိၤတဲဝဲဒၣ်လၢ สหรัฐนิ่งเฉย နီၤ အမဲရကၤတကနၣ်ဃုာ်အီၤဘၣ် အိၣ်ဒၣ်တၢ်ဂၢၢ်တပၢၢ်န့ၣ်လီၤ. တကးဒံးစ့ၢ်ကီးဘၣ် တဲဝဲဒၣ် အမဲရကၤန့ၣ် အဝဲဒၣ်ဘံၣ်ဝဲဒၣ် Philippines န့ၣ် မၢကပျၢ်ကွံာ်ဝဲဒၣ် ပှၤတဂၤအမံၤဝဲဒၣ် တၢ်မုၣ်ပှၢ်တဂၤအမံၤဝဲဒၣ်လၢ Leila de Lima နီၤ Leila de Lima န့ၣ် အဝဲဒၣ်ကဲစ့ၢ်ကီးဝဲဒၣ် ဘျီၣ်ထီ အကရူၢ်ဖိတဂၤ အကရၢဖိတဂၤစ့ၢ်ကီးနီၤ ဒီးဘၣ်တၢ်ဖီၣ်အီၤလၢဘၣ်ထွဲဘၣ်ဃးလိာ်သးဒီးကသံၣ် အဝဲန့ၣ်ကဲဝဲဒၣ် Philippines အဘျီၣ်လၢအထီ အကရူၢ်တဂၤနီၤ ဘၣ်အဝဲဒၣ် Duterte ဖီၣ်အီၤဘၣ်ဃးလၢ အဝဲဒၣ်တဲဝဲဒၣ် Duterte တဲဝဲဒၣ်လၢတၢ်မုၣ်ပှၢ်တဂၤအံၤန့ၣ် အဘၣ်ထွဲဘၣ်ဃးလိာ်သးဒီးကသံၣ်ကပၢ်အမူးနီၤ ဖဲ Duterte အဝဲဒၣ် မၤတၢ်ဒုးဒီးကသံၣ်မူၤဘှီးအဆၢကတီၢ်ခါန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်တနီၤနီၤတဲဝဲဒၣ်လၢ Duterte အတၢ်မၤန့ၣ် အနီၢ်ကီၢ်န့ၣ် တမ့ၢ်လၢ Leila ဘၣ်ထွဲဘၣ်ဃးလိာ်သးဒီးကသံၣ်မူၤဘှီးတမ့ၢ်ဘၣ်. ခီဖျိလၢ Leila န့ၣ် အဝဲဒၣ်ပကတဲတ့ၢ်မး တထံၣ်ဃုာ်ဒီး Duterte အတၢ်မၤလၢအဒုးတၢ်ဒီးကသံၣ်မူၤဘှီးန့ၣ်ဘၣ်အဃိန့ၣ်လီၤ. အဃိသတးန့ၣ် တဲဝဲဒၣ် Duterte ဖီၣ်အီၤန့ၣ်လီၤ. တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်ဒ်န့ၣ် အဃိသတးဒီးန့ၣ် တဲဝဲဒၣ် စးထီၣ်မ့ၢ်လၢ Duterte အဝဲဒၣ်ဟဲကဲထီၣ်ကီၢ်ခိၣ်န့ၣ် တၢ်ဆၢကတီၢ် 3 နံၣ်အံၤန့ၣ် အဝဲဒၣ်ထီဘိတဘိယူၢ်ဃီလီၤ. မ့ၢ်ပှၤတဂၤလၢတစံးထီၣ်ပတြၢၤအမဲရကၤနီတဘျီဘၣ်. ဟဲထီၣ်န့ၣ် တဲအၢတဲသီအမဲရကၤထီဘိလီၤ. တဲဝဲဒၣ်လၢအမဲရကၤန့ၣ် ပကတဲတ့ၢ်မးကလဲၤဟီလဲၣ်လီၤ နာ်အီၤတဘူၣ်ဘၣ်နီၤ မ့ၢ်ပှၤတဂၤလၢ နမဲာ်ညါတမျိုး အလီၢ်ခံတမျိုးနီၤ မၤဝဲဒၣ်ဒီး Philippines န့ၣ် ဒ်သိးဒီး Philippines န့ၣ် ကဲထွံၣ်လီၤ တဲဝဲဒၣ် ထွံၣ်လၢစၢဃာ်ဝဲဒၣ်အပျံၤန့ၣ်လီၤ. ဒီးတကးဒံးစ့ၢ်ကီးဘၣ် တဲဝဲဒၣ် အသုးတၢ်လီၢ်လၢ Philippines အကီၢ်န့ၣ် အဟဲကၠီၤခူသူၣ်ဝဲဒၣ် nuclear သ့ၣ်တဖျၢၣ်န့ၣ် အဖျၢၣ်လၢအကယၤ တဲဝဲ မ့မ့ၢ်တမ့ၢ်တဲတဘၣ်ဘၣ် အဝဲန့ၣ် Duterte ပာ်ဖျါဝဲဒၣ်ဒ်န့ၣ် ဒီး Duterte တဲဝဲဒၣ်သးဘၣ်ယိၣ်လၢတၢ်ဒုးကကဲထီၣ်ဘၣ်ဖုးဒီးတရူး တဲဝဲဒၣ် ခီဖျိလၢအမဲရကၤ ဒီးတရူးန့ၣ် တဲဝဲဒၣ်အတဖိးမံလိာ်သးဘၣ် တဲဝဲဒၣ်ဒ်န့ၣ်မ့ၢ်နီၤ Duterte တဲဝဲဒၣ်ဒ်န့ၣ် အဃိသတးန့ၣ် တဲဝဲဒၣ်ဘၣ်ဆၣ်နာ်က့ဒီးန့ၣ် ပမ့ၢ်ဘၣ်ကွၢ်ကဒါက့ၤ တဲဝဲဒၣ် VFA နီၤ တၢ်မၤသကိးတၢ်အနံၣ် 20 ဘျဲၣ်ညါအံၤန့ၣ် တဲဝဲအမဲရကၤန့ၣ် အစ့လၢာ်တစှၤလံဘၣ် လၢတၢ် million န့ၣ် 1300 million ညါတဲဝဲဒၣ် လၢဘၣ်လၢာ်ကျိၣ်လၢာ်စ့လၢ Philippines အကီၢ်အံၤန့ၣ် ဒ်သိးဒီးယတဲမုၢ်ကီၢ်န့ၣ်လီၤ. ဟဲသိၣ်လိသီလိဝဲဒၣ် ဟဲဟ့ၣ်ဝဲဒၣ် ဒီသဒၢဝဲဒၣ်စၢၤ ဒီသဒၢစၢၤ Philippines အထံကီၢ်လၢ IS အဟဲကဂုာ်န့ၢ်ဝဲဒၣ်အကိးလၢညါအိၣ်တဖျၢၣ်ဖဲ Philippines ကီၢ်တၢ်တဘျီန့ၣ် တၢ်ဒုးကဲထီၣ်လၢအလါညါ အဃိသတးဒီးန့ၣ်ဒီး ပကတဲတ့ၢ်မးလၢ အတၢ်တခါအံၤန့ၣ် နီၢ်ကီၢ်န့ၣ် အမဲရကၤအသုးဟဲအိၣ်လၢအသုဝဲအထံကီၢ်န့ၣ်ဒီး ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်ဖးဒိၣ်တခါလၢအသုဝဲသ့ၣ်တဖၣ်အဂီၢ်စ့ၢ်ကီး အဃိသတးဒီး ပှၤတနီၤနီၤန့ၣ် တဲဝဲဒၣ်လၢ နက cancel ကွံာ်ကန့ၣ်လိၤလိၤန့ၣ်တသ့ဘၣ်. ဘၣ်မတၤဒုးဃိသတးလဲၣ် တဲဝဲဒၣ် နမ့ၢ် cancel ကွံာ်န့ၣ် ခါခါအံၤ တရူးသ့ၣ်တဖၣ်န့ၣ် ကဟဲဒိၣ်စိဒိၣ်ကမီၤ တမ့ၢ်ကဟဲဒိၣ်စိဒိၣ်ကမီၤဘၣ် ခါခါအံၤ တရူးသ့ၣ်တဖၣ်န့ၣ် ဟဲဒိၣ်စိဒိၣ်ကမီၤလၢဟီၣ်ကဝီၤဖဲအံၤ ဒိၣ်ထီၣ်ဒိၣ်ထီၣ်ရုၢ်ရုၢ်လီၤ. လီၤဆီဒၣ်တၢ် ပီၣ်လဲၣ်လၢတၢ်တခွံၣ်တၢ်တခီအံၤန့ၣ် တရူးဟဲတဲဝဲဒၣ်လၢအကဲထီၣ်အတၢ်ခဲလၢာ် အဃိသတးန့ၣ် ထံကီၢ်ဖိဆံးသ့ၣ်တဖၣ်န့ၣ် မတၤမးဟူးထီၣ်တဘူၣ်နီတဘ့ၣ်ဘၣ်. အဃိသတးဒီးန့ၣ်ဒီး အဝဲဒၣ် Philippines အပှၤထံဖိကီၢ်ဖိအပဒိၣ်တနီၤနီၤ တဲဝဲဒၣ်လၢအမဲရကၤမ့ၢ်အိၣ်န့ၣ်ဒီး ကဲထီၣ်ဝဲဒၣ်တၢ်ဒီသဒၢ လၢပထံပကီၢ်အဂီၢ်စ့ၢ်ကီး အဃိသတးဒီးန့ၣ် တထံၣ်ဃုာ်ဝဲဒၣ်လၢ Duterte န့ၣ် ကပတုာ်ကွံာ်ဝဲဒၣ် အတၢ်သုးတၢ်ရ့လိာ်မုာ်လိာ်လၢကီၢ်ခံဘ့ၣ်အံၤအဘၢၣ်စၢၤန့ၣ်ဘၣ်. အဃိသတးန့ၣ်ဒီး ပကဘၣ်ခိးကွၢ်ကဒါက့ၤ, ပကဘၣ်ခိးကွၢ်ကဒါက့ၤ အဝဲအံၤန့ၣ်မ့ၢ် တၢ်ဆီတလဲသးကအိၣ်ထီၣ်တမံၤမံၤစ့ၢ်ကီးဧါ. ဘၣ်ဆၣ်သနာ်က့ တဲဝဲဒၣ် ခီဖျိလၢ Duterte အတၢ်ပာ်သူၣ်ပာ်သးဒ်အံၤ ဒီးတဘျီတဘျီန့ၣ်တကးဒံးဘၣ် Duterte န့ၣ် အဝဲစံးထီၣ်ပတြၢၤ ပတြၢၤဝဲဒၣ် တရူးန့ၣ် လၢဟီၣ်ခိၣ်ဒီဖျၢၣ်အမဲာ်ညါ ပျီပျီဖျါဖျါလီၤ. ဘၣ်သူၣ်ဘၣ်သးဝဲဒၣ်လၢတရူး ဒီးဘၣ်သူၣ်ဘၣ်သးဝဲဒၣ်လၢ Russia စ့ၢ်ကီးန့ၣ်လီၤ. အဃိသတးန့ၣ် ပကဘၣ်ခိးကွၢ်ကဒါက့ၤနီၤ အဝဲဒၣ် အတၢ်ဟဲကတိၤပာ်ဖျါထီၣ်ဝဲဒၣ်ဘၣ်ဃးဒီးက cancel ကွံာ်ဝဲဒၣ် အတၢ်ရ့လိာ်မုာ်လိာ်လၢသုးတကပၤတဘျီညါအံၤန့ၣ် မ့ၢ်တၢ်ကမၤက့ၤသးဒ်လဲၣ်. ဘၣ်ဆၣ်သနာ်က့ လၢလီၤတံၢ်လီၤဆဲးဒီးပှၤလၢအသးခုဒိၣ်ကတၢၢ်ဆၢကတီၢ်ခါအံၤ မ့ၢ်ဒၣ်တရူးန့ၣ်လီၤ. ဘၣ်မတၤဒ်လဲၣ် တၢ်လၢအမဲရကၤန့ၣ်ဒီး အဝံသးစူၤ တၢ်လၢတရူးန့ၣ်ဒုး တအဲၣ်လၢအမဲရကၤကဟဲမၤဘူးမၤတံၢ်လၢဟီၣ်ကဝီၤဖဲအံၤဘၣ်. နီၢ်ပမ့ၢ်ဘၣ်ကွၢ်ကဒါက့ၤလၢ အဝဲ ASEAN အကီၢ် အဘ့ၣ် 11 ဘ့ၣ်အကျါ ထံကီၢ်လၢအပတြၢၤဝဲဒၣ် တရူးဒီး Russia ဖျါဖျါပျီပျီန့ၣ် အိၣ်ဝဲဒၣ် Rodrigo Duterte Philippines အကီၢ်ခိၣ်တဂၤ ဒီး Samdech Hun Sen Cambodia အကီၢ်ခိၣ်တဂၤ ခံဂၤန့ၣ်ဒုး ပှၤစံးထီၣ်ပတြၢၤတရူးဒီး Russia လဲၤလူၤလီၤ. မ့မ့ၢ်လၢယိၤ မ့မ့ၢ်လၢ ပယီၤသ့ၣ်တဖၣ်န့ၣ်ဒုး ပယီၤတကွၢ်အမဲရကၤမ့ၢ်တမုာ်ဘၣ်နာ်က့ဒီး တဖျါထဲန့ၣ်ညါဒံးဘၣ်. မ့မ့ၢ်လၢယိၤဒုးတထံၣ်တၢ်နီတမံၤဘၣ်. အဃိသတးဒီးအဝဲန့ၣ် ပကဘၣ်ခိးကွၢ်ကဒါက့ၤ လၢ ASEAN အတၢ်ကစီၣ် ပကဘၣ်ကွၢ်ကဒါက့ၤလၢအမဲရကၤဒီး Philippines အတၢ်ရ့လိာ်သးခါဆူညါကမၤက့ၤသးဒ်လဲၣ်န့ၣ်လီၤ. အဝဲအံၤမ့ၢ်တၢ်ကစီၣ်တခါလၢဒုးသ့ၣ်ညါတမူတကိးလၢမုၢ်တဟါညါန့ၣ်လီၤ. တၢ်ဘျုးလီၤ.